တနံၤညါဒုး ကတဲပၠးဘၣ်ဃးဒီးအဝဲ ဘၣ်ဃးဒီး ကီၢ်ပယီၤ တၢ်ပၢတၢ်ပြးဒီး တၢ်ဃုထၢတစဲးဖိမ့ၢ်နီၤ. အဝဲန့ၣ် တနံၤညါကတဲပၠးန့ၢ်သု အဃိန့ၣ် ပမ့ၢ်ကွၢ်လၢပယီၤကီၢ်န့ၣ် ပထံၣ်ဝဲဒၣ်တၢ်ပၢတၢ်ပြးန့ၣ် ကဲဝဲဒၣ် Unitary Parliamentary Constitutional Republic လီၤ. အဝဲန့ၣ် ပထံၣ်ဝဲဒၣ် လၢတၢ်ပၢတၢ်ပြးဝဲအံၤန့ၣ် အိၣ်ဝဲဒၣ်ဒီး ကီၢ်ခိၣ် President အိၣ်န့ၣ် အိၣ်ဝဲဒၣ်ဒီး State Councillor ပှၤထံကီၢ်ပှၤကူၣ်လိာ်တၢ်, အိၣ်ဝဲဒီးကီၢ်ခိၣ်တၢ ဝဲလဲၣ် အဝဲဒၣ် အိၣ်ဝဲဒၣ် president ဝံၤလီၤန့ၣ် အိၣ်ဝဲဒၣ်ဒီး vice president ဝံၤလီၤန့ၣ် second vice president ကီၢ်ခိၣ်ခံ ပကတဲမးလၢကီၢ်ခိၣ်, ကီၢ်ခိၣ်တၢ ကီၢ်ခိၣ်ခံ ဒ်န့ၣ်လဲၤဝဲဒၣ်န့ၣ်, မ့ၢ်လီၤအိၣ်စ့ၢ်ကီးဒီးကိးဝဲဒၣ် upper house, lower house, upper house, lower house န့ၣ် အဝဲန့ၣ်ကဲဝဲဒၣ် ဘျီဒိၣ်ထးခီ ဘျီလၢ်လၢ်ခီန့ၣ် အဝဲန့ၣ် ကိးစ့ၢ်ကီးလၢ Assembly of Union အဝဲန့ၣ် ခီမတၢ်မၤသကိးတၢ်မ့ၢ်နီၤ. အဝဲန့ၣ် ပကွၢ်ဝဲဒၣ်လၢ အဝဲဒၣ်အဝဲန့ၣ် အိၣ်ဝဲဒၣ်တစဲးဖိလီၤ. နပကလဲၤလၢ detail တစဲးဘၣ်ဃးဒီး အဝဲဒၣ် ပယီၤကီၢ်တၢ်ပၢတၢ်ပြးမ့ၢ် နာ်က့ဒုး ယတတဲအီၤလၢ detail ခဲလၢာ်ကၠီပျီဘၣ်မ့ၢ်နီၤ. နာ်က့ကတဲအီၤဖဲနၢ်ပၢၢ်ထီၣ်ကယီကယီန့ၣ် ပတဲဒီးတပျၢၤလၢ်လၢ်မ့ၢ်နီၤ. အဝဲန့ၣ် ဝဲန့ၣ်တၢ်ပၢတၢ်ပြးန့ၣ်မၤသးယဲမ့ၢ်နီၤ unitary နီၤ. အဝဲန့ၣ် ပဘၣ်သ့ၣ်ညါ အဝဲန့ၣ်မ့ၢ် federal ဘၣ်. အဃိန့ၣ် တချုးလၢပလဲၤဆူ တၢ်ပၢတၢ်ပြးန့ၣ် ပကွၢ်ဆိ တၢ်လၢအပူၤကွံာ်တစဲးဖိမ့ၢ် တၢ်လၢပယီၤကီၢ်န့ၣ် စးထီၣ်လၢန့ၢ်ဝဲဒၣ် တၢ်သဘျ့လၢ 1948 န့ၣ် ဆၢကတီၢ်န့ၣ် အဝဲန့ၣ် အိၣ်ဝဲဒၣ်ဒီး ပတဲလဲၣ် မၤဘၣ်စၢၤဝဲဒၣ် အဝဲ ထံကီၢ်တၢ်ဘျၢသဲစးခိၣ်သ့ၣ်န့ၣ် ပတဲလဲၣ်အိၣ်ဝဲလီၤ. အဝဲန့ၣ်လၢ constitution န့ၣ် ထံကီၢ်တၢ်ဘျၢသဲစးန့ၣ် အိၣ်ဝဲဒၣ် သၢဘ့ၣ်တတုၤလၢခဲမး အိၣ်ဝဲဒၣ် 47 တဘ့ၣ်, 1947, 1974, 2008 အဝဲန့ၣ် အတၢ်ဘျၢမး တၢ်ဘျၢသဲစးခိၣ်သ့ၣ်တဘ့ၣ်တဘ့ၣ်န့ၣ် တၢ်သူအီၤယံာ်ထဲလဲၣ်န့ၣ် အဝဲန့ၣ် ပကွၢ်ဖဲဖဲန့ၣ် အဝဲန့ၣ် 1947 တၢ်ဘျၢသဲစးခိၣ်သ့ၣ်တသ့ၣ်န့ၣ် သူဝဲဒၣ်ယံာ်ဒၣ် 27 နံၣ်, လၢခံန့ၣ် ပတၢၢ်ဝဲဒၣ်လီၤမးနီၤ ပတဲဒၣ်ကတိၤလၢလၢ လၢတၢ်ဘျၢသဲစးခိၣ်သ့ၣ်ခံဘ့ၣ်တဘ့ၣ်န့ၣ် အဝဲန့ၣ် စးဝဲဒၣ်လၢ 1974 တၢ်ဘျၢသဲစးခိၣ်သ့ၣ်န့ၣ် အဝဲန့ၣ် တၢ်ဘျၢသဲစးခိၣ်သ့ၣ်ဝဲန့ၣ် သူဝဲဒၣ်ယံာ်ဝဲဒၣ် 34 နံၣ် တၢ်ဘျၢသဲစးခိၣ်သ့ၣ်ဝဲန့ၣ်မးနီၤ. အဝဲန့ၣ် လၢ 2008 တၢ်ဘျၢသဲစးခိၣ်သ့ၣ်လၢသူဝဲဆၢကတီၢ်ခဲအံၤန့ၣ် ပတဲလဲၣ် သူဝဲဒၣ်ယံာ်န့ၢ်ဝဲဒၣ် 12 နံၣ်, 12 နံၣ်ဘျဲၣ်မး မတဲဒၣ်ကတိၤလၢအထဲထဲန့ၣ်မးနီၤ. အဃိန့ၣ် ပကွၢ်ကဒါက့ၤလၢ governance system ကီၢ်န့ၣ်ဝဲန့ၣ် ပကွၢ်လၢအတၢ်ဘျၢသဲစးခိၣ်သ့ၣ် ပကွၢ်လၢ system န့ၣ် ပယီၤကီၢ်န့ၣ် ပတဲလဲၣ်လၢပူၤကွံာ်ဝဲဒၣ် စးလၢ 1948 တုၤလၢ 1992 န့ၣ် အဝဲန့ၣ်မ့ၢ်ဒၣ်ပဒိၣ်လၢ elected government လီၤ. မ့ၢ်ဒၣ်ခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ဃုထၢလၢကမျၢၢ်လီၤ. အဝဲန့ၣ် ယံာ်ဝဲ 14 နံၣ်လီၤ. ဘၣ်ဆၣ်လၢခံလီၤန့ၣ် စးထီၣ် 1992 ဝံၤလီၢ်ခံန့ၣ် ပတဲလဲၣ် ဖဲန့ၣ်ဆၢကတုၤလၢ 1992 တုၤလၢ 1988 န့ၣ် ဖဲဆၢကတီၢ်န့ၣ် ပယီၤန့ၣ် အဝဲန့ၣ် အတၢ်ပၢတၢ်ပြးန့ၣ် ခိၣ်နၢ်သ့ၣ်တဖၣ်န့ၣ် တဟဲခီဖျိလၢၤ ပတဲလဲၣ်လၢ ကမျၢၢ်တၢ်ဃုထၢဘၣ် ခီဖျိလၢသုးနုာ်လီၤ, သုးနုာ်လီၤဝဲဒၣ် ဒီးပတဲလဲၣ် ဖဲန့ၣ်ဟီန့ၣ် ဆၢကတီၢ်ဖဲန့ၣ် ဘၣ်စ့ၢ်ကီးလၢပယီၤကီၢ်န့ၣ် ကဲဝဲဒၣ်ထံကီၢ်တဘ့ၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤဖီၣ်တၢ်စုကဝဲၤမး ပတဲဒၣ်တုၤလၢလၢာ်န့ၣ် လၢပှၤပူထီၣ်လီတၢ် မ့ၢ်ပမ့ၢ်သူလၢ international standard တၢ်ကတိၤန့ၣ် ပှၤပူထီၣ်လီတၢ် နးတချုးအဃိန့ၣ် ပတဲလဲၣ် အတၢ်ပၢတၢ်ပြးသ့ၣ်တဖၣ်န့ၣ် အတၢ်ပၢတၢ်ပြးမ့ၢ်ဂ့ၤ တၢ်ဃုထၢသ့ၣ်တဖၣ်န့ၣ် တလဲၤသးလၢဘၣ်ဘျီးဘၣ်ဒါအီၤလၢဖဲန့ၣ် ပတဲလဲၣ် ကဲလၢ weak government ပဒိၣ်န့ၣ် အဝဲဂံၢ်ဖးဆါညါအဃိန့ၣ် သုးန့ၣ် စးထီၣ်ဟံးထီၣ်ဝဲဒၣ်အမူဒါ သုးန့ၣ် စးထီၣ်ဟံးထီၣ်ဝဲဒၣ် ဟံးထီၣ်က့ၤဝဲတၢ်စိတၢ်ကမီၤလၢကဖီၣ်ဂၢၢ်ဝဲထံကီၢ်မး ဖဲန့ၣ်ဆၢကတီၢ်န့ၣ် အဃိန့ၣ် နတစးထီၣ်ဖဲ 1988 ဝံၤလီၢ်ခံန့ၣ် အဝဲန့ၣ် အဃိန့ၣ် ပမ့ၢ်ထံၣ်လီၤဝဲလီၤ အဝဲန့ၣ် ကဝဲန့ၣ် နမ့ၢ်ကွၢ်နီၣ်ဂံၢ်တၢန့ၣ် ယံာ်ဝဲဒၣ် 14 နံၣ်န့ၣ် ပဒိၣ်န့ၣ် စးလၢန့ၢ်တၢ်သဘျ့ဝံၤန့ၣ် ကီၢ်ပယီၤန့ၣ် ခိၣ်နၢ်သ့ၣ်တဖၣ်ဘၣ်တၢ်ဃုထၢထီၣ်အီၤလၢထံဖိကီၢ်ဖိလီၤ. ဘၣ်ဆၣ်သနာ်လၢခံအီၤန့ၣ် ခီမ့ၢ်လၢ 26 နံၣ်ယံာ်ဝဲဒၣ်လၢ ခီမ့ၢ်တၢ်ပၢတၢ်ပြးန့ၣ် လဲၤဝဲဒၣ်ပဒိၣ်ယံာ် ဒီးသုးဒီးမၤသကိးတၢ် ပတဲလဲၣ် တၢ်တလဲၤသးလၢအဂ့ၢ်ဝီဘၣ်. ဖဲန့ၣ်ဆၢကတီၢ်န့ၣ် ခီဖျိလၢတၢ်ဒုးတၢ်ယၤ ခီဖျိ ကီၢ်ပယီၤန့ၣ် ခီဖျိလၢပှၤပူထီၣ်လီတၢ်အဃိန့ၣ် ပတဲလဲၣ် တလဲၤသးက့ၢ်ဝီအဃိန့ၣ် ပတဲလဲၣ် ယံာ်ဝဲဒၣ် 26 နံၣ် ဘၣ်ဆၣ်န့ၣ် ဘၣ်ဆၣ်သနာ်က့န့ၣ် တၢ်အိၣ်သးန့ၣ် ဟဲဃ့ၢ်ထီၣ် တဂ့ၤထီၣ်ဘၣ်အဃိန့ၣ် လၢခံန့ၣ် သုးန့ၣ် စးထီၣ်ဟံးက့ၤဝဲမူဒါ ဖဲန့ၣ် စလီၢ်ကိးလၢစလီၢ်န့ၣ် ဝဲစးထီၣ် စလီၢ်စးထီၣ်ဟံးဝဲဒၣ်လၢလၢပှဲၤပှဲၤလီၤ. အဃိန့ၣ် ထံကီၢ်ဒီတဘ့ၣ်န့ၣ် စလီၢ်န့ၣ် အဝဲန့ၣ် ဟံးဝဲဒၣ်သုးန့ၣ် ဟံးက့ၤဝဲဒၣ်စိကနၣ်မီၤလၢလၢပှဲၤပှဲၤဒီး ဖဲန့ၣ်ဆၢကတီၢ်အဂီၢ်န့ၣ် အဝဲန့ၣ် ခိၣ်နၢ်လၢဘၣ်တၢ် ခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ဃုထၢထီၣ်က့ၤလၢပဒိၣ် ပတဲလဲၣ်သုးလီၤ သုး ပဝဲလဲၣ်သုးဟ့ၣ်လီၤဝဲမူဒါလၢကဘၣ်ပှဲၤတၢ်ဆှၢထီၣ် ဖဲန့ၣ်အခါန့ၣ် အဝဲန့ၣ် ယံာ်ဝဲဒၣ် 22 နံၣ် 1998 တုၤလၢ 1997 လီၤ. ဘၣ်ဆၣ်သနာ်က့န့ၣ် ဖဲ 1997 န့ၣ် လၢ 2020 န့ၣ် ပဒိၣ်န့ၣ်မၤဝဲဒၣ်သုးန့ၣ် ပယီၤသုးလၢပၢဒၣ်ဝဲန့ၣ် ဒုးဝဲဒၣ်ဝဲ transition လၢ ကပၢကဒါတၢ်လၢ ခီမီကက့ၤကဒါဆူ elected government လၢအပူၤကွံာ်အဃိန့ၣ် အဝဲအိၣ်ဒီး preparation န့ၣ် စးထီၣ်ဝဲဒၣ်လၢ 1997 တုၤလၢ 2020 န့ၣ် အဝဲန့ၣ် စးထီၣ်လၢန့ၣ်န့ၣ် အဝဲန့ၣ် ပတဲလၢ 2008 တၢ်ဘျၢသဲစးခိၣ်သ့ၣ်န့ၣ် စးထီၣ်ကွဲးဝဲဒၣ်လီၤ. စးထီၣ်မၤကတီၤဘၣ်စၢၤဝဲဒၣ် ကတီၤဘၣ်စၢၤဝဲဒၣ် လၢလၢပှဲၤပှဲၤ လၢပတဲမးလၢ 2010 န့ၣ် အဝဲန့ၣ် 2008 တၢ်ဘျၢသဲစးခိၣ်သ့ၣ်န့ၣ် တၢ်စးထီၣ်သူအီၤလီၤ. အဝဲန့ၣ်တၢ်စးထီၣ်သူအီၤဒီး ဖဲန့ၣ်အခါန့ၣ် သုးန့ၣ် ဝဲလဲၣ် ဟ့ၣ်လီၤကဒါက့ၤတၢ်စိတၢ်ကမီၤ ပတဲလဲၣ် ဟ့ၣ်လီၤကဒါတၢ်စိတၢ်ကမီၤလၢ ထံဖိကီၢ်ဖိဒ်သိးလၢအိၣ်ဒီးခွဲးယာ်လၢကဃုထၢကဒါက့ၤခိၣ်နၢ်မးအဃိန့ၣ် တၢ်လၢ 2008 တၢ်ဘျၢသဲစးခိၣ်သ့ၣ်န့ၣ် အဝဲန့ၣ်စးထီၣ်ကဲသးလၢ SPDC ဆၢကတီၢ်ဖဲန့ၣ်န့ၣ် ခီမီတၢ်ကွဲးအီၤတၢ်ဆီတလဲအီၤဒီဒူၣ်လီၤဖဲန့ၣ် မ့ၢ်ကွၢ်န့ၣ်အိၣ်လီၤဝဲန့ၣ် အဝဲန့ၣ် တၢ်သ့ၣ်တဖၣ်န့ၣ်အိၣ်လီၤ. အဃိန့ၣ် ဘၣ်ဃးလၢ 2008 တၢ်ဘျၢသဲစးခိၣ်သ့ၣ်ဝဲန့ၣ် တၢ်သူအီၤန့ၢ်ဝဲဒၣ် အနံၣ် 10 ဘျဲၣ် စးထီၣ်ဖဲ 2010 န့ၣ် တၢ်စး နာ်က့တၢ်ကတီၤဘၣ်ယၤ တၢ်ကွဲးဘၣ်ယၤန့ၣ်လၢ စးထီၣ်လၢ 1997 လၢန့ၣ် ဖးယံာ်လံ အဝဲ အိၣ်လံလံ အဃိန့ၣ် လၢဖီလာ်တခါန့ၣ် အဝဲန့ၣ် ဘၣ်ဃးလၢခီဖျိလၢပယီၤကီၢ်န့ၣ် ပယီၤပဒိၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးပှၤဖီၣ်တၢ်စုကဝဲၤ ထီဘိပှၤပူထီၣ်လီထီၣ်တၢ် ပှၤမၤတၢထီၣ်တၢလီၤတၢ်ထီဘိအဃိန့ၣ် အသုန့ၣ် သူစ့ၢ်ကီး strategy တခါလၢကိးဝဲ crush and control မ့ၢ်ဝဲလဲၣ် ခီဖျိလၢ ကီၢ်ပယီၤန့ၣ် ပှၤန့ၢ်တၢ်သဘျ့ဝဲလီၢ်ခံန့ၣ် ပှၤလၢ negotiate မ့ၢ်ဂ့ၤလၢ ကသိးလၢကလုာ်ဒူၣ်သ့ၣ်တဖၣ်န့ၣ် တအိၣ်ဘၣ်တၢ်သ့ၣ်တဖၣ်တအိၣ်ဘၣ်အဃိန့ၣ် အသုသ့ၣ်န့ၣ် ဘၣ်သူဝဲဒၣ် တဲလဲၣ်တၢ်ဆူၣ်ဆူၣ်ခီၣ်တကး ကိးဝဲဒၣ်လၢ crush and control ဒီးလၢဂၤတမံၤန့ၣ် တဘျီဃီန့ၣ် သူစ့ၢ်ကီး ceasefire လီၤ. မ့ၢ်လဲၣ် တၢ်တနီၤနီၤလၢ ပတဲလၢပှၤလၢအပူထီၣ်လီတၢ်လၢအဝဲ ceasefire ဝဲန့ၣ်ဒီး ကမၤ ceasefire ဒီးလၢတန့ၢ်ဘၣ်ဒီး ကစဲး အဝဲကမၤဝဲဒၣ် crush and control လီၤ. Crush and control ခီမီ တၢ်လၢ crush and control ခီမီန့ၣ် မၤဟးဂီၤမၤဟးသဘှ့းဝံၤလီၤန့ၣ် တၢ်လီၢ်ဝဲန့ၣ် နကဘၣ်မၤဟးဂီၤမၤသဘှ့း ဘၣ်မၤလီၤမၢ်ပှၤလၢအဖီၣ်တၢ်စုကဝဲၤမ့ၢ်ဂ့ၤ ပှၤလၢအပူထီၣ်လီဝံၤလီၤန့ၣ် ဒ်သိးလၢနပၢအီၤကန့ၢ်အဂီၢ်မး ဝဲန့ၣ် အဂၤတမံၤန့ၣ် သူစ့ၢ်ကီးဝဲဒၣ်လၢ ODS ဝဲန့ၣ် ပကိးမးလၢ Organized Development Social အဝဲန့ၣ်သူစ့ၢ်ကီးဝဲဒၣ် ဒီးအဝဲန့ၣ်စးထီၣ်သူဝဲဒၣ်လၢ 1993 တုၤလၢ 20 ခဲခဲန့ၣ် စးထီၣ်သူဝဲဒၣ် ဒီးခဲခဲန့ၣ် ပထံၣ်ဘၣ်ကဒီးခီဖျိလၢယၤဒီး NC ဆၢကတီၢ်ခဲအံၤန့ၣ် NC ဆၢကတီၢ်ယၤအခါန့ၣ် အဝဲတၢ်ကတိၤတဖျၢၣ်ဒီးလၢအဝဲပာ်ထီၣ်ဝဲန့ၣ် DDR အဝဲန့ၣ် DDR န့ၣ် Demobilize, Disarmament အဝဲ Disarmament ဒီးအဝဲဒၣ် Reintegration အဝဲန့ၣ်ခီမီန့ၣ် DDR အဲၣ်ဒိးတဲဒၣ်လၢပှၤလၢပူထီၣ်လီထီၣ်တၢ် အခီမီလဲၣ် လၢပှၤလၢဖီၣ်တၢ်စုကဝဲၤလၢပယီၤကီၢ်န့ၣ် လၢ international လၢထံဂၤကီၢ်ဂၤ မဲာ်တၢ်ကွၢ်န့ၣ် မ့ၢ်ဒၣ်ပှၤတဖုလၢအပူထီၣ်လီထီၣ်ပဒိၣ်လီၤ. အဝဲန့ၣ် အဃိန့ၣ် ကိးဝဲဒၣ်လၢ rebel အဝဲန့ၣ် အဝဲန့ၣ်မ့ၢ်တၢ်အဃိန့ၣ် ထီဘိပကထံၣ်လၢပှၤသူတၢ်ကတိၤ rebel တၢ်လၢ rebel န့ၣ် ခီမီန့ၣ် မ့ၢ်ပှၤတဖုလၢပူထီၣ်လီထီၣ်ပဒိၣ် ဘၣ်သ့ၣ်ပဒိၣ်န့ၣ် မၤတၢ်တဘၣ်န့ၢ်သးဘၣ်တခါခါ အဃိန့ၣ် ခီမီလၢ အဃိန့ၣ် အဝဲန့ၣ် ပယီၤပဒိၣ်န့ၣ် အဲၣ်ဒိးဝဲလၢပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် ကမၤဟးဂီၤက့ၤတၢ်ကရၢကရိ ပပာ်လီၤစုကဝဲၤ ကပာ်လီၤတၢ်စုကဝဲၤမ့ၢ်မ့ၢ် ပာ်လီၤတၢ်စုကဝဲၤမ့ၢ်တမ့ၢ်ဘၣ်န့ၣ် ကပျိာ်လဲသးတခါခါ ဒီးဘၣ်မၤဝဲ အဝဲကဘၣ်နုာ်လီၤမၤသကိးကဒါလၢ ပတဲလၢပဒိၣ်ပပှၢ်မ့ၢ်ဂ့ၤ လၢသုးမုၢ်သံၣ်ဘိကျါမ့ၢ်ဂ့ၤမး အဝဲန့ၣ် နာ်က့န့ၣ် ပနၢ်ဟူဘၣ်ကဒီးစ့ၢ်ကီးလၢဖဲ NCA ကဲထီၣ်အခါန့ၣ် ပယီၤပဒိၣ်န့ၣ် demand စ့ၢ်ကီးဝဲဒၣ်လၢ Nazi sex စရဝါအမံၤမး နာ်က့န့ၣ် တၢ်သ့ၣ်တဖၣ်အီၤဒ်န့ၣ် ပတဲလဲၣ်အိၣ်ဒၣ်က့ၤလၢ အဝဲဒၣ် မ့ၢ်ဒၣ်လၢတၢ်ဖံးတၢ်မၤအကျိၤအကျဲသ့ၣ်တဖၣ်လၢပယီၤပဒိၣ်ပာ်လီၤဝဲမးနီၤ အဝဲဒၣ်ပာ်လီၤဝဲဒၣ် ဒီးခဲကဲအီၤဒ်ပတတဲဘၣ်ဃးလၢ တၢ်သ့ၣ်တဖၣ်ဘၣ် တၢ်သ့ၣ်တဖၣ်ဘၣ် ပကတဲ ယကတဲဘၣ်ဃးလၢ ဘၣ်ဃးလၢပယီၤပဒိၣ်အတၢ်ပၢတၢ်ပြး governance system တခါအါကဲ မ့ၢ်ယတတဲဘၣ်ဃးဒီးလၢ constitution, constitution အဂ့ၢ်န့ၣ် ပမ့ၢ်တဲအီၤတဖးထီၣ်မး constitution တဘ့ၣ်ဒီးတဘ့ၣ်န့ၣ် အဝဲအလီၤဆီလိာ်သး အတဒ်သိးလိာ်သး အဃိန့ၣ် နာ်က့န့ၣ် ယ outline လီၤ ယ online လီၤန့ၣ်လၢပကနၢ်ပၢၢ်ဘၣ် ပကွၢ်ဒီးပနၢ်ပၢၢ်ညီကယီကယီယါန့ၣ်မ့ၢ်နီၤ. အဝဲန့ၣ် ယကလဲၤဘၣ်ဃးလၢ အဝဲန့ၣ် တၢ်ဂ့ၢ်န့ၣ်အိၣ်ဒၣ်သၢခါ constitution အဝဲန့ၣ် governance system ဒီး strategy လၢအဝဲကဘၣ် ပတဲလဲၣ်ကဘၣ် မၤလံာ်မၤပျီပှၤလၢအပူထီၣ်လီၤတၢ်သ့ၣ်တဖၣ်န့ၣ်မ့ၢ် ပာ်လီၤဝဲဒၣ် တၢ်ခါဒီးပတတဲအဂ့ၢ်ဒံး ယတတဲအဂ့ၢ်ဒံး ယကတဲလၢဘၣ်ဃးလၢ governance system လီၤ. ဘၣ်မနုၤလဲၣ် ဆၢကတီၢ်ခါဘူးအီၤလၢတၢ်ပယီၤကီၢ်န့ၣ် ကမၤကဒါဝဲဒၣ် election အဂီၢ်မ့ၢ်နီၤ. အဝဲန့ၣ် တမ့ၢ်ကွၢ်လၢပယီၤကီၢ်န့ၣ် ပာ်လီၤဝဲဒၣ် ဟီၣ်ကဝီၤန့ၣ် အိၣ်ဝဲဒၣ် ပကထံၣ်လၢအိၣ်ဝဲဒၣ်ကလုာ်ဒူၣ်ဟီၣ်ကဝီၤအိၣ်, ဒ်သိးလၢကလုာ်ဒူၣ် state ပနမၤလၢကီၢ်စဲၣ်, ဒ်သိးလၢကချ့ၣ်အိၣ်, ရှမ်းအိၣ်, ဖဲန့ၣ်ကယံၤအိၣ်, ကယားအိၣ်, ဒီးပတဲလၢ ချင်း အိၣ်, ဒီးလၢအဂၤတဖၣ်န့ၣ် ကိးဝဲဒၣ်လၢ division ကီၢ်ခီသ့ၣ်တဖၣ်, စကဲမ့ၢ်ဂ့ၤ, မြဝတီ, မန္တလေးမ့ၢ်ဂ့ၤ, မကွေးမ့ၢ်ဂ့ၤ, အဝဲဒၣ် ပဲခူးမ့ၢ်ဂ့ၤ, ဒ်သိးလၢ ရန်ကုန်မ့ၢ်ဂ့ၤမး အဝဲပာ်လီၤဃာ်ဝဲဒၣ်လၢဟီၣ်ကဝီၤသ့ၣ်တဖၣ်အိၣ်မး အဝဲဒၣ်ဒ်သိးလၢ အဝဲဒၣ်ပတဲလၢ ကီၢ်ခီ တဲမးလၢ အဝဲဒၣ်ကီၢ်စဲၣ်ကီၢ်ခီသ့ၣ်တဖၣ်ပာ်လီၤဝဲဒၣ်မး အိၣ်ဝဲဒၣ် အဃိန့ၣ် ပှၤ ခီဖျိလၢ election န့ၣ် ခဲကဲန့ၣ် လဲၤဝဲဒၣ်လၢ democracy, democracy န့ၣ် ခီမီန့ၣ် ခိၣ်နၢ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်ဃုထၢထီၣ်လၢကမျၢၢ်, တဘၣ်မ့ၢ်လၢတၢ်သုးလၢၤဘၣ်မး အဃိန့ၣ် ပှၤလၢကကဲထီၣ်ဝဲခိၣ်နၢ်သ့ၣ်တဖၣ်န့ၣ် ကဘၣ်ဟဲခီဖျိသးလၢတၢ်တဖၣ်အံၤလီၤ. ခီမီလၢကဲဝဲတၢ်ဘၣ်အဃိန့ၣ် ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်ဒၣ် ဟီၣ်ခိၣ်ဝဲန့ၣ် တၢ်ဆှၢလီၤသးလၢ ပတဲလဲၣ်လၢ ကလုာ်ဒူၣ်သ့ၣ်တဖၣ်အဟီၣ်ကဝီၤဒီး တၢ်ပၢတၢ်ပြးဟီၣ်ကဝီၤလီၤ. တမ့ၢ်လၢတၢ်ဃုထၢဟီၣ်ကဝီၤဘၣ်. အဝဲန့ၣ် ယကလဲၤဆူညါတခါမးနီၤ. အဝဲန့ၣ် ဟီၣ်ခိၣ်ဝဲဝဲ ပကထံၣ်လီၤဝဲန့ၣ် ဟီၣ်ခိၣ်ဝဲ နမ့ၢ်ကွၢ်လၢဆံးဆံးဖိန့ၣ် အိၣ်ဒီးတကွဲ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 းဆံးဆံးဝဲ. အဝဲန့ၣ်တကွဲးတကွဲးတကွဲးဝဲန့ၣ် အဝဲကဲဝဲ election ကိးဝဲဒၣ် election area. အဃိန့ၣ် ပှၤလၢပယီၤကီၢ်န့ၣ် နမ့ၢ်အဲၣ်ဒိးကဲထီၣ်ဝဲခိၣ်နၢ်တဂၤန့ၣ် နကဘၣ်နုာ်လီၤဝဲဒၣ်လၢ party အကျါမ့ၢ်န့ၢ်ဝဲ နကဘၣ်သူၣ်ထီၣ်ဝဲဒၣ်န party တခါခါ. ဒီးလၢ party ဝဲန့ၣ်အပူၤန့ၣ် party သ့ၣ်တဖၣ်န့ၣ် ကဘၣ်ဆှၢလီၤဝဲဒၣ်အပှၤလၢကနုာ်လီၤပြၢဝဲဒၣ် တၢ်ဃုထၢတဝီညါလၢဟီၣ်ကဝီၤဝဲတကွဲးတကွဲးတကွဲးလၢမၤဘၣ်ကၢဝဲဒၣ်. အခီမီ တကွဲးဖိတကွဲးဖိတကွဲးတကွဲးဖိ အဒိ party လၢအနုာ်လီၤတၢ်ဃုထၢဝဲန့ၣ် ကနုာ်လီၤဝဲဒၣ်လၢ အိၣ်ဝဲဒၣ်လၢ ကိးဝဲဒၣ်လၢ upper house lower house ပျီဒိၣ်ထးခီပျီလါခီန့ၣ် ကဘၣ်နုာ်လီၤဝဲဒၣ်. အဒိဒီးနုာ်လီၤဟီၣ်ကဝီၤဝဲန့ၣ်ဒီး မ့ၢ်နၢၤတဂၤဒီး လဲၤဘၣ်လၢ ပျီဒိၣ်ထးခီပျီဒိၣ်လါခီယါန့ၣ်မး အဝဲန့ၣ်တကွဲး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 အိၣ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ဒၣ်တၢ်တကွဲးတကွဲးတကွဲးလၢ အဝဲန့ၣ်ကိးဝဲဒၣ် election map အလဲၤဒီး ပမ့ၢ်တဲတၢ်ကတိၤလၢလၢ်န့ၣ် election map လီၤ. အဝဲန့ၣ် ကီၢ်ကိးဘ့ၣ်ဒဲးလၢအပၢတၢ်လၢ ကီၢ်ကိးဘ့ၣ်ဒဲးလၢအမၤဝဲဒၣ် အဝဲတဲလၢအသူဝဲဒၣ်တၢ်ဃုထၢထီၣ်ခိၣ်နၢ်လၢ အဝဲ democracy ဒီး democracy န့ၣ် ခီမီန့ၣ် ကမျၢၢ်အိၣ်ဒီးတၢ်ခွဲးတၢ်ယာ်လၢဃုထၢခိၣ်နၢ်န့ၣ် အဝဲ election map န့ၣ် အိၣ်လီၤဆီ အပိၢ်စၢ်ကခဲလၢာ်လီၤ. တဲလဲၣ် နာ်က့ဒုး ကီၢ်တဘ့ၣ်တဘ့ၣ်ဒီး ဒိးန့ၢ်သးလၢအ design ဝဲဖီခိၣ်လီၤ. အဝဲန့ၣ်အိၣ်ဒီး election map လီၤ ဝဲဒၣ် ကဲဝဲ election map အဝဲန့ၣ် ခီမီန့ၣ် အဝဲန့ၣ်မ့ၢ်လဲၤလၢ detail န့ၣ်အိၣ်ဒံးလီၤ. တၢ်တကွဲးတကွဲးဝဲန့ၣ် အိၣ်ဒီးအ area အိၣ်ဒီးအမံၤသၣ်ခဲလၢာ်လီၤ. ခီမီန့ၣ် နမ့ၢ်နုာ်လီၤတၢ်ဃုထၢန့ၣ် နကနုာ်လီၤဖဲလဲၣ်တကွဲးလဲၣ် အဃိဒီး party ကလဲၤဆှၢနၤဖဲလဲၣ်တခါလဲၣ် နကနုာ်လီၤဖဲလဲၣ်တခါလဲၣ် party တဖၣ် အဝဲန့ၣ်တုၤလၢတၢ်ဃုထၢဆၢကတီၢ်ဃီန့ၣ် နမ့ၢ်နုာ်ဃီဒီး နထီၣ်ဘၣ် နမ့ၢ်တနုာ်ဘၣ်ဃီဒီး နကဲထီၣ်ဂီၤပှၤမုၢ်ဆ့ၣ်မုၢ်ဂီၤန့ၣ် အဝဲန့ၣ်အီၤဒ်မး ခီမီန့ၣ် အဝဲမၤစ့ၢ်ဝဲအခါလၢတခါလၢ ဒ်သိးပှၤကသ့ၣ်ညါဖဲဖဲန့ၣ် ကွၢ်လီၤဝဲဒၣ်ဖဲဖဲန့ၣ် ဒ်သိးလၢ okay တၢ်လွဲၢ်ဝဲန့ၣ် အါတက့ၢ်န့ၣ် ပှၤ population န့ၣ် ဝဲအါတက့ၢ်န့ၣ် ပှၤကညီလီၤ ဖိသၣ် ကွၢ်လၢ Karen လီၤ တၢ်ဝဲန့ၣ် population ဝဲန့ၣ် အါတက့ၢ်န့ၣ် ပှၤသ့ၣ်တဖၣ်န့ၣ်လီၤ အဝဲမၤဝဲ မၤပျဲဝဲ map ပိာ်မး နာ်က့န့ၣ် ဝဲဒၣ် Tibeto Burma န့ၣ် အဝဲန့ၣ် ဒ်သိးလၢပှၤတဒူၣ်အိၣ်ဒၣ်လၢပယီၤကလုာ် ပယီၤ အဆွေမျိုးဖီလာ်မး ဒ်သိးလၢကိးလၢ Thai ခီန့ၣ် ပှၤတဒူၣ်အိၣ်ဝဲဒၣ်လၢယိၤအဆွေမျိုးဖီလာ် အဝဲန့ၣ်မ့မ့ၢ်ဒ်သိးလၢ မီခမၢန့ၣ် ပှၤတဒူၣ်အိၣ်ဝဲဒၣ်လၢမီခမၢဆွေမျိုးဖီလာ် အတၢ်လီၤစၢၤလီၤသွဲၣ် အဝဲန့ၣ် မ့မ့ၢ်အိၣ်ယၤသိးလၢအဝဲပာ်ဝဲဒၣ် ခီမီဒ်သိးလၢ ခီမီတဲပၠးစ့ၢ်ကီးဝဲဟီၣ်ကဝီၤဝဲန့ၣ် ပှၤနီၢ်ပှၤ population ဝဲန့ၣ် မတၤဂၤဒုးအါ မတၤဂၤဒုးအါအိၣ်မး ခီမီန့ၣ် ဒ်သိးလၢ မ့ၢ်မၤဝဲ election န့ၣ် ပှၤတနီၤန့ၣ် election န့ၣ် ပကွၢ်ဝဲဒၣ်လၢကဘၣ်ဆှၢဝဲပှၤကလဲၣ်ကလဲၣ်န့ၣ် ကနၢ်ပၢၢ်ဝဲခီမီန့ၣ် အကဒိ အဒိန့ၣ်မ့ၢ်လဲၤဆှၢဝဲဒၣ်ယၤသိးလၢ တၢ်ကဝီၤဒၣ်အံၤန့ၣ် အဝဲန့ၣ် တၢ်ဒူၣ်ပှၤကညီတအိၣ်နီတဂၤန့ၣ် လဲၤဆှၢလၢပှၤကညီတဂၤကလဲၤ နုာ်လီၤဝဲဒၣ် ပြၢဝဲဒၣ်တၢ်ဃုထၢဒီး အဝဲန့ၣ်တန့ၢ်ဘၣ်မး ခီမီန့ၣ် ခီမီဟီၣ်ကဝီၤန့ၣ် ခီမီဟီၣ်ကဝီၤဝဲန့ၣ် နကဘၣ်ဆှၢဝဲဒၣ်အပှၤပှၤဒၣ်ဝဲန့ၣ်ဒ်သိးလၢ အန့ၢ်အမဲကဂ့ၤဂီၢ်ကဘၣ်အိၣ်ယၤ အဝဲန့ၣ်ကလဲၤဂၤဆူညါတခါဒီး အဝဲန့ၣ် လၢယတဲမုၢ်ကီၢ်လီၤ အဝဲန့ၣ် ဟီၣ်ခိၣ်ဝဲလၢ ဝဲဟီၣ်ခိၣ်ဝဲတဘ့ၣ်ဃီန့ၣ် ခီ ခီဖျိလၢပယီၤကီၢ်န့ၣ် အဝဲဒၣ်မၤဝဲ election မၤဝဲဒၣ်တၢ်ဃုထၢလံအဃိန့ၣ် ခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ကဘၣ်ဃုထၢထီၣ်လၢထံဖိကီၢ်ဖိလီၤအဃိန့ၣ် ခီဖျိလၢပယီၤကီၢ်န့ၣ် ပှၤဖီၣ်တၢ်စုကဝဲၤအိၣ်ဝဲဒၣ်အါန့ၢ်ဒံး21%အဃိန့ၣ် ဟီၣ်ကဝီၤလၢတၢ်မၤဃာ်ဝဲစဲးစဲးဒ်ပှၤဒူၣ်န့ၣ် ခီမၤတၢ်ဒ် election န့ၣ် နမၤတန့ၢ်ဘၣ် အဃိလၢ ဟီၣ်ကဝီၤတဒူၣ်တနီၤအိၣ်ဝဲဒၣ်လၢပှၤဖီၣ်တၢ်စုကဝဲၤဟီၣ်ကဝီၤအဃိန့ၣ် ပှၤမၤတၢ်ဃုထၢန့ၣ်တသ့ဘၣ်. အဃိန့ၣ် အဝဲ show အဝဲပျးစ့ၢ်ကီးဝဲမးနီၤ အဝဲပျးစ့ၢ်ကီးဝဲဒၣ် အဃိန့ၣ် ပကထံၣ်ဘၣ်လၢ အဝဲပယီၤကီၢ်န့ၣ် အဒိလၢတၢ်လီၢ်တနီၤနီၤန့ၣ် ပဝဲဒၣ်ပှၤတဆှၢလီၤဝဲဒၣ် ဒီးလၢ အဝဲဒၣ်တၢ်ဃုထၢကမံးတံာ်ဘၣ်. အဝဲဒၣ်ခီမီတၢ်ကီၢ်မုၢ်ခိၣ်ကထံၣ်လၢကလဲၤမၤတၢ်ဃုထၢဘၣ် အဝဲဒၣ် ခီဖျိလၢအိၣ်ဒီးပှၤဖီၣ်တၢ်စုကဝဲၤအဃိန့ၣ် သုသ့ၣ်နမၤဝဲတန့ၢ်အဃိလၢ အဝဲဒၣ်တ ကဲထီၣ်တဘျီခီန့ၣ် ကဲထီၣ် incorrect information မး အဝဲန့ၣ်အိၣ်အဃိန့ၣ် သုသ့ၣ်မၤဃာ်ဝဲဒၣ် ဆဲးဃာ်ဝဲဒၣ်တၢ်ပနီၣ်ပနီၣ်ပနီၣ်အိၣ်လီၤအဃိန့ၣ် ဒ်သိးပသ့ၣ်ညါဝဲဒၣ်ခီမီန့ၣ် အဝဲန့ၣ် ဆူညါတခါဒီး ပကလဲၤဒီး ဆူညါတခါဒီးန့ၣ် အဝဲန့ၣ် ပယီၤကီၢ်န့ၣ် တၢ်ဃုထၢထီၣ်အဝဲခိၣ်နၢ်န့ၣ် အိၣ်ဝဲဒၣ်ဒီး lower house လီၤဝဲ lower house န့ၣ် လီၢ်ဆ့ၣ်နီၤအိၣ်ဝဲဒၣ် 440 ဖျၢၣ်, ဒီး အဝဲန့ၣ်ဟ့ၣ်ဝဲဒိလီၤမး ဒိဒိတမ့ၢ်ဘၣ်နီၢ်ကီၢ်လီၤမး လၢတၢ်ဃုထၢလၢအပူၤကွံာ်တဝီန့ၣ် ခီမီန့ၣ် party တဖုလၢန့ၢ်ဝဲလီၢ်ဆ့ၣ်နီၤအါကတၢၢ်န့ၣ် အဝဲန့ၣ် party ဝဲန့ၣ် အိၣ်ဝဲဒၣ်ခွဲးယာ်လၢက ဒုးအိၣ်ထီၣ်ဝဲဒၣ်ပဒိၣ်လၢတၢ်ပၢတၢ်ပြးတဘျီအဂီၢ်လီၤမး. အဃိန့ၣ် လီၤဆီဒၣ်တၢ်လၢပကထံၣ်လၢတၢ်သူသူသ့ၣ်တဖၣ်န့ၣ် ကဲဝဲဒၣ်လၢသုး တၢ်လၢပယီၤကီၢ်န့ၣ် အဝဲဘၣ်မနုၤဃိလၢဘၣ်မၤလၢဝဲလၢသုးလဲၣ်န့ၣ် ခီဖျိလၢပယီၤကီၢ်န့ၣ် အကဲဝဲ high risk ခီဖျိဝဲ high risk န့ၣ် ကဲဝဲဒၣ်ခီဖျိပယီၤကီၢ်န့ၣ် ပှၤဖီၣ်တၢ်စုကဝဲၤအိၣ်တသ့ 21 ဖုဘျဲၣ် ခီမီ 21 ဖု အါန့ၢ် 21 ဖုအဃိန့ၣ် တဘျီတခီၣ်န့ၣ် ဘၣ်ယိၣ်ဝဲဒၣ်လၢပဒိၣ်န့ၣ် က overrun ဘၣ်လၢ ပဒိၣ်န့ၣ်မး ပဒိၣ်န့ၣ်လၢဖီၣ်တၢ်စုကဝဲၤသ့ၣ်တဖၣ်န့ၣ် ခီမီန့ၣ် မ့ၢ်ဂံၢ်ဘါမ့ၢ်မၤသကိးတခါခါအဂီၢ်န့ၣ် ဒ်သိးလၢပဒိၣ်န့ၣ် ဟူးဝဲမ့ၢ်တန့ၢ်ဘၣ်န့ၣ် ကကဲတၢ်ကါတၢ်ခဲအဂီၢ်န့ၣ် ခီမီန့ၣ် အဝဲပၢလီၤဃာ်ဝဲသုးလီၤ. အဝဲန့ၣ် နာ်က့န့ၣ် တဂၤလၢယတၢ်ဆိကမိၣ်န့ၣ် မုၢ်တနံၤလၢပှၤဖီၣ်တၢ်စုကဝဲၤမ့ၢ်ဒိၣ်နီၢ်ဒူၣ်လီၤဘၣ်အဃိန့ၣ် ပယီၤသုးန့ၣ် အဝဲတပာ်လီၤဘၣ်မး အဝဲန့ၣ်ပယီၤသုးန့ၣ်လၢ အဝဲဒၣ်လၢ လီၢ်ဆ့ၣ်နီၤကျါန့ၣ် အဝဲန့ၣ်ကဟးထီၣ်တၢ်ဃီ နာ်က့ခီဖျိလၢအဝဲဒၣ် ခီဖျိလၢ ခဲအံၤန့ၣ် ပှၤဖီၣ်တၢ်စုကဝဲၤအိၣ်အါဒံးအဃိန့ၣ် ပှၤပူထီၣ်လီၤတၢ်အိၣ်ဒံးဒီဒူၣ်အဃိန့ၣ် သုသ့ၣ်န့ၣ်ဘၣ်မၤဃာ်ဝဲ ဒ်သိးလၢတၢ်ဂ့ၢ်မ့ၢ်ကဲထီၣ်တမံၤတမံၤန့ၣ် ဒ်သိးလၢသုးန့ၣ်ခံမူဒါ ဒီးကအံးထွဲကွၢ်ထွဲတၢ်ကထီၣ်ဘးအဂီၢ်မးနီၤ. အဝဲန့ၣ် မ့ၢ်တၢ်လၢ election ထံကီၢ်ရၢန့ၣ် ပှၤလၢထံကီၢ်လၢအဝဲအသူဝဲဒၣ် democracy system ရၢန့ၣ် တဘျီတခီၣ်န့ၣ် ပဒိၣ်န့ၣ်လီၤပှီၢ်မး ကဲထီၣ်သးဝဲဒၣ်သ့ ခီဖျိလၢပှၤဖီၣ်တၢ်စုကဝဲၤအဃိန့ၣ်ဒီး ပဒိၣ်န့ၣ်လီၤပှီၢ်သ့ တဘျီတခီၣ်န့ၣ် ခီဖျိလၢ party ကဒဲကဒဲအ့ၣ်လိာ်သးအဃိန့ၣ် ပဒိၣ်လီၤပှီၢ်န့ၣ်သ့က့လီၤအဝဲန့ၣ် အဝဲန့ၣ် အဝဲကဲထီၣ်ဝဲဒၣ်သး ထံကီၢ် ပမ့ၢ်တဲလၢထံကီၢ်ဒီဒူၣ်မး ပမ့ၢ်ထံကီၢ်တဘ့ၣ်ဘၣ် ပဟ့ၣ်တၢ်ဒိဘိဘိဖိတဘ့ၣ်အသိးယိၤကီၢ်န့ၣ် အဝဲန့ၣ် ခီဖျိလၢ party သ့ၣ်တဖၣ်အ့ၣ်လိာ်သးအဃိန့ၣ် သုးန့ၣ်ဘၣ်ဟံးထီၣ်မူဒါ party သ့ၣ်တဖၣ်န့ၣ် ဘၣ်သးကဲခိၣ်ယၤဘၣ်သးကဲခိၣ်အဃိန့ၣ် ခီမီန့ၣ် သုသ့ၣ်လၢ party ဝဲန့ၣ် negotiate ဝဲလၢကသူၣ်ထီၣ်ဝဲ အဝဲဒၣ်ဒ်သိးလၢထံဖိကီၢ်ဖိ ပခိၣ်နၢ်လၢဟဲခီဖျိလၢထံဖိကီၢ်ဖိန့ၣ် negotiate ဝဲတန့ၢ်ဘၣ် တဲသကိးဝဲတန့ၢ်ဘၣ်အဃိန့ၣ် သုးန့ၣ်ဘၣ်ဟံးထီၣ်က့ၤမူဒါ အဝဲန့ၣ် လီၤဆီဒၣ်ထံကီၢ်လၢအပၢတၢ်လၢ ထံကီၢ်လၢတၢ်မၤဝဲဒၣ်တၢ်ဃုထၢသ့ၣ်တဖၣ်န့ၣ် အဝဲဒၣ်တက့ၢ်ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် မ့မ့ၢ်ထံကီၢ်တနီၤလၢပၢတဘျီဃီလၢသုးရၢန့ၣ် အဝဲရှဲလီၤ တၢ်ကိၢ်တၢ်ဂီၤဒ်န့ၣ်ကလုာ်တအိၣ်ဘၣ် တၢ်ကိၢ်တၢ်ဂီၤဒ်န့ၣ်ကလုာ်လီၤ. အဃိန့ၣ် အဝဲန့ၣ်ကိးဝဲဒၣ် lower house အဝဲန့ၣ် ဆူညါတခါတကးန့ၣ် အဝဲန့ၣ် upper house, upper house န့ၣ် အဝဲန့ၣ် လီၢ်ဆ့ၣ်နီၤအိၣ်ဝဲဒၣ်224 ဖျၢၣ်, အခီမီန့ၣ် အဝဲန့ၣ် party ခီမီန့ၣ် party လၢ အခီမီန့ၣ် ယအဲၣ်ဒိးတဲန့ၣ် ခီမီလၢအ house တဖျၢၣ်တဖျၢၣ်န့ၣ် အိၣ်ဒီးပှၤခိၣ်တဂၤတဂၤတဂၤမး အခီမီ party တဖုလၢန့ၢ်မး အန့ၢ်ဝဲဒၣ် အလီၢ်ဆ့ၣ်နီၤအါန့ၣ် party သ့ၣ်တဖၣ်န့ၣ် အတက့ၢ်အိၣ်ဒီးခွဲးယာ်လၢကတီၢ်ထီၣ်ဝဲဒၣ်လီၢ်ဆ့ၣ်နီၤန့ၣ် ပှၤဟံၣ်ဝဲန့ၣ် အိၣ်ဒီးပှၤပၢဟံၣ်ပၢဃီ ပှၤကိးမးလၢပှၤပၢလီၢ်ဆ့ၣ်နီၤအိၣ်တဂၤတဂၤ, အဝဲန့ၣ် အကိးလၢ speaker ပှၤတဲတၢ်န့ၣ်အိၣ်, အဝဲန့ၣ်န့ၢ်ဝဲဒၣ် right တၢ်ခွဲးတၢ်ယာ်လီၤမး. အဃိန့ၣ် နကန့ၢ်ဝဲဒၣ် နကသူၣ်ထီၣ်ဝဲဒၣ်ပဒိၣ်တဖုန့ၣ် အဝဲဒၣ်ခီမီန့ၣ် မ့ၢ်နလီၢ်ဆ့ၣ်နီၤ နကဘၣ်န့ၢ်ဝဲဒၣ် ပတဲလၢ upper house မ့ၢ် lower house, lower house မ့ၢ်ဂ့ၤန့ၣ် မ့ၢ်ပျီဒိၣ်ထးခီပျီလၢ်လၢ်ခီမ့ၢ်န့ၣ် နလီၢ်ဆ့ၣ်နီၤ နကဘၣ်န့ၢ်အါန့ၢ်ဒံးပှၤအဂၤမး, နကဘၣ်န့ၢ်ပှၤအါဂၤဝံၤမးဒီး နကဘၣ် negotiate နကဘၣ်တဲသကိးဝဲဒီး party လၢတန့ၢ်ဝဲဒၣ်လီၢ်ဆ့ၣ်နီၤအီၤသ့ၣ်တဖၣ်ဒီး နကဘၣ်သူၣ်ထီၣ်ဝဲပဒိၣ်ယါန့ၣ်မး, အဝဲန့ၣ်အတၢ်န့ၣ်လဲၤဝဲယါန့ၣ် အဃိန့ၣ် ပယီၤကီၢ်န့ၣ် နမ့ၢ်ထံၣ်ဝဲဒၣ် လၢမုၢ်ကီၢ်န့ၣ် ပမ့ၢ်ကွၢ်လၢဟီၣ်ခီၣ်ထံးန့ၣ် ပကထံၣ်လၢပယီၤကီၢ်န့ၣ် သူဝဲဒၣ်လၢ unitary parliament မး, အဃိန့ၣ် အဝဲတလၢဝဲဒၣ် အဝဲတလဲၤဝဲဒၣ်လၢ presidential ဘၣ်. အဃိန့ၣ် လၢတၢ်ဃုထၢအပူၤန့ၣ် ပကထံၣ်ဖဲဝဲဒၣ် party သ့ၣ်တဖၣ်, မ့ၢ်လီၤန့ၣ် party န့ၣ် အမံၤန့ၣ်ကအိၣ်လီၤခဲန့ၣ်, အမံၤ, အဝဲဒၣ်အမံၤန့ၣ်ကအိၣ်, ဖါတံၢ်အခိၣ်မ့ၢ်ဂ့ၤ ဖါတံၢ်လၢပှၤတီခိၣ်ရိၣ်မဲဒိၣ်ကတၢၢ်တဂၤန့ၣ် အအိၣ်လီၤဝဲန့ၣ် ဘၣ်ဆၣ်သနာ်က့န့ၣ် ပယီၤကီၢ်န့ၣ် ခီဖျိလၢတမ့ၢ်လၢ presidential ဘၣ်အဃိန့ၣ် အဝဲန့ၣ် ခီမီန့ၣ် တဘျီတခီၣ်န့ၣ် ဖါတံၢ်ခိၣ်သ့ၣ်တဖၣ်န့ၣ် အဖါတံၢ်မ့ၢ်နဲၣ်ဝဲနာ်က့န့ၣ် တကဲဘၣ်ကီၢ်ခိၣ်ဘၣ်. အဝဲန့ၣ် ဘၣ်နၢ်ပၢၢ်တခါလၢတကဲဘၣ်ကီၢ်ခိၣ်ဘၣ်. ပဝဲဒၣ်လၢ ဘၣ်မနုၤဃိလဲၣ် ကိးဝဲလၢ parliamentary န့ၣ် မ့ၢ်တုၤလၢ အမ့ၢ်နၢၤဝဲဒၣ်တၢ် ဖါတံၢ်တဖုတဖုလၢအဝဲမ့ၢ်နၢၤဝဲဒၣ်တၢ်ဃုထၢ အမ့ၢ်န့ၢ်ဝဲလီၢ်ဆ့ၣ်နီၤအါကတၢၢ်န့ၣ် အဝဲကဘၣ်သူၣ်ထီၣ်ဝဲပဒိၣ် လၢသူၣ်ပဒိၣ်န့ၣ် အဝဲသ့ၣ်ကဘၣ် propose ဝဲဒၣ် ပှၤလၢကကဲထီၣ်ကီၢ်ခိၣ် လၢအဘျီၣ်ဒိၣ်ထးဂီၤဘျၣ်လီၤအဃိ ဝံၤမးဒီး ခီမီလၢပှၤမ့ၢ်တူၢ်လိာ်ဘၣ် ဘျီၣ်ဒိၣ်ထးဂီၤဘျၣ်လီၤလီၤအဃိန့ၣ် မၤဒ်ဝဲတၢ်ဃုထၢတဝီဒ်န့ၣ် ဝံၤမးဒီးပှၤဝဲန့ၣ် ကဲထီၣ်ဘၣ်ကီၢ်ခိၣ်မး ကီၢ်ခိၣ်တၢ ကီၢ်ခိၣ်ခံမၤတဲမၤသကိးဝဲန့ၣ် နာ်က့အီၤန့ၣ် အတက့ၢ်လၢ ပှၤလၢအကဲဝဲဒၣ် ဖါတံၢ်ခိၣ်သ့ၣ်တဖၣ်န့ၣ် တၢ်ဂ့ၢ်ကီမ့ၢ်တအိၣ်ဘၣ်န့ၣ် ဖါတံၢ်ခိၣ်မ့ၢ်ဖါတံၢ်လၢအ run အ front runner သ့ၣ်တဖၣ်န့ၣ် တၢ်ဂ့ၢ်ကီမ့ၢ်တအိၣ်ဘၣ်န့ၣ် ပှၤ propose န့ၣ် အတက့ၢ်လၢသုတကဲဘၣ်ကီၢ်ခိၣ်မး အဃိန့ၣ် ဘၣ်ဆၣ်သနာ်က့န့ၣ် အဝဲန့ၣ်တမ့ၢ်လၢ presidential ဘၣ်အဃိန့ၣ် အဝဲမၤဝဲဒ်ကိးဝဲဒၣ်လၢ parliament မးနီၤ အဃိန့ၣ် လၢဆူညါတခါဒီး အဃိန့ၣ် ပမ့ၢ်ကွၢ်ကဒါဖဲန့ၣ် ယသးဖဲဒၣ်လၢတၢ်ဃုထၢလၢအပူၤကွံာ်တဝီန့ၣ် ပကထံၣ်ယသးလၢ NLD party န့ၣ် အဝဲန့ၢ်ဝဲဒၣ် လီၢ်ဆ့ၣ်နီၤအါကတၢၢ်လီၤ. အဃိန့ၣ် သုသ့ၣ်န့ၣ် အိၣ်ဝဲဒၣ်တၢ်စိတၢ်ကမီၤလၢကသူၣ်ထီၣ်ဝဲပဒိၣ် ဒီးအဝဲဒၣ်တဘၣ် negotiate ဝဲဒီး ပှၤလၢအဂၤသ့ၣ်တဖၣ် အဝဲဒၣ်အဃိန့ၣ် အဃိန့ၣ် အဒိ ထံကီၢ် ပဝဲဒၣ် party လၢန့ၢ်ဝဲလီၢ်ဆ့ၣ်နီၤအါတဒူၣ် အါနီၣ်ဂံၢ်တၢနီၣ်ဂံၢ်ခံန့ၣ် ထီဘိန့ၣ် သု negotiate လီၤဘၣ်သူၣ်ထီၣ်ဝဲဒၣ်ပဒိၣ်န့ၣ်အဃိန့ၣ် လၢပဒိၣ်အကျါန့ၣ် party လၢနီၣ်ဂံၢ်တၢနီၣ်ဂံၢ်ခံန့ၣ် ပာ်လီၤမး လၢ administration အကျါန့ၣ် ပာ်ထီဘိလီၤ. ဘၣ်ဆၣ်သနာ်က့န့ၣ် ပှၤလၢ အန့ၢ်ဝဲလီၢ်ဆ့ၣ်နီၤတဖၣ်န့ၣ် အဝဲဒၣ် advice လၢကဟ့ၣ်ဝဲဒၣ်တၢ်ဖး ကဟ့ၣ်ဝဲဒၣ်မဲမ့ၢ်ဂ့ၤ ယသးလၢ ပှၤမ့ၢ် အဝဲသ့ၣ်မ့ၢ်ကွဲးဝဲတၢ်သိၣ်တၢ်သီတခါခါန့ၣ် ဒ်တချုးလၢအဝဲဒၣ်တၢ်သူအီၤဒံးဘၣ်န့ၣ် ကိးဝဲဒၣ်လၢ အဝဲန့ၣ် အဝဲသ့ၣ်ကဘၣ်ဟ့ၣ်ဝဲမဲသ့ၣ်တဖၣ် ဟ့ၣ်မဲသ့ၣ်တဖၣ်န့ၣ်ဒီး မဲသ့ၣ်တဖၣ်န့ၣ် တၢ် တဲလၢပှၤကွဲးဝဲဝံၤ ပှၤဆှၢထီၣ်နုာ်ဝဲမ့ၢ်ဝံၤ ဒီးပှၤဟ့ၣ်တၢ်ဖး ဒီးတၢ်ဖးမ့ၢ်န့ၢ်အါလၢ okay တၢ်သိၣ်တၢ်သီဝဲဂ့ၤလီၤဘျီန့ၣ် အဝဲန့ၣ် တခံတၢ်သိၣ်တၢ်သီဝဲန့ၣ် မးဒီးပှၤစးထီၣ်သူမးမး ဖိစၢ်ယသးလၢအပူၤကွံာ်မးကီး လၢ အီစၢ်ယံၤဆၢကတီၢ်ခဲခဲန့ၣ် အဝဲသူဝဲဒၣ်ယသးလၢ land vacant land law အဝဲန့ၣ် ဟီၣ်ခိၣ်လၢအိၣ်ကလီလၢကစူၤကစၢ်တအိၣ်ဘၣ်န့ၣ် တဲဒၣ်ကတိၤလၢလီၤန့ၣ် အဝဲသူအဝဲဒၣ်ဒုးအိၣ်ထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး အဝဲန့ၣ် အဝဲဒၣ်မၤဝဲဒၣ်တၢ်ဟ့ၣ်မဲလၢဘျီၣ်ဒိၣ်ထးခီဘျီၣ်လၢ်လၢ်ခီမးနီၤ အဝဲန့ၣ်သ့ၣ်တဖၣ်န့ၣ်အိၣ်လီၤ အဝဲန့ၣ် ပှၤလၢအကွဲးတၢ်သိၣ်တၢ်သီဒီးပှၤလၢဟ့ၣ်ဝဲဒၣ်မဲသ့ၣ်တဖၣ်န့ၣ် ဝံၤမး ဒီးမ့ၢ်ဝံၤ proof ပတဲလၢ တၢ်သိၣ်တၢ်သီတဘ့ၣ်ဒီး ပှၤဟ့ၣ်ဝဲမဲဖျိလံ အမဲအါလံ မ့ၢ်ဝဲန့ၢ်လံ အဃိန့ၣ်ဒီး တခံမးန့ၣ် ပှၤလၢကဲဝဲဒၣ် ကီၢ်ခိၣ်န့ၣ် ဘၣ် sign လီၤဝဲမံၤဒီး အဝဲန့ၣ်တၢ်စးထီၣ်သူအီၤမး အဝဲန့ၣ် ပိၢ်စၢ်လဲၤညါမး အဃိန့ၣ် လၢတၢ်ဃုထၢတဘျီဂ့ၤတဘျီဂ့ၤန့ၣ် အဝဲကမၤသးဒ်အံၤလီၤ. ကမၤသးဒ်အံၤစံးဒၣ်န့ၣ် ခီမီန့ၣ် ပှၤလၢဖါတံၢ်လၢအါတဒူၣ်ဒီး အဂံၢ်ဘါဂ့ၤတဒူၣ်ဒီး ကန့ၢ်ဝဲဒၣ်လီၢ်ဆ့ၣ်နီၤ ပှၤလၢန့ၢ်စှၤဒူၣ်ဒီးကန့ၢ်လီၢ်ဆ့ၣ်နီၤစှၤ အဃိန့ၣ်ဒီး နပှၤလၢလီၢ်ဆ့ၣ်နီၤစှၤ ဘၣ်ဆၣ်သနာ်က့န့ၣ် ခီဖျိလၢ area မ့ၢ်ဂီၤလၢပျးမ့ၢ်ဟီၣ်ကဝီၤအဃိန့ၣ် အဝဲမ့ၢ်နၢၤန့ၣ် အဝဲထီၣ်ဘၣ်ယံာ်လီၤ. ထီၣ်ဘၣ်သနာ်က့န့ၣ် အဝဲန့ၣ် ဖါတံၢ်ဝဲန့ၣ် လၢအက form ထီၣ်ဝဲဒၣ်ပဒိၣ်န့ၣ် form ဝဲတန့ၢ်ဘၣ် ခီဖျိလၢအပှၤစှၤအဃိန့ၣ် တၢ်ခွဲးတၢ်ယာ်တအိၣ်ဘၣ်. နာ်က့န့ၣ် လၢတၢ်မၤသကိးတၢ်လၢပဒိၣ်အကျါ လၢတၢ်ပၢတၢ်ပြး အဝဲလၢ ဒ်သိးလၢဘျီၣ်ဒိၣ်ထးခီဘျီၣ်လီၤအဃိန့ၣ် မၤသကိးဝဲသ့လီၤ. အဃိန့ၣ် ပကကွၢ်ကဒါအံၤ တယံာ်ဘၣ်န့ၣ် တၢ်ဃုထၢမ့ၢ်ဘၣ်ပကကွၢ်ကဒါက့ၤဒီး အဝဲန့ၣ် အဝဲမၤသးယါအံၤမ့ၢ်နီၤ. အဝဲန့ၣ် တၢ်တခါဃီန့ၣ် ဘၣ်ဃးလၢပယီၤကီၢ်တၢ်ပၢတၢ်ပြးန့ၣ် ပာ်လီၤဝဲဒၣ်အိၣ်ဝဲဒၣ်ဒီး expertise န့ၣ် ခီမီန့ၣ် ပှၤလၢဟံးစိဟံးကမီၤ အဒိၣ်ကတၢၢ်န့ၣ် အိၣ်ဝဲဒၣ်ယသးလၢ အိၣ်ဝဲဒၣ်သၢခါယဲၢ်တၢ်န့ၣ် အိၣ်ဝဲဒၣ်ယသးလၢပှၤကွဲးတၢ်သိၣ်တၢ်သီ ဒ်သိးလၢတၢ်တီတၢ်တြၢ် judiciary န့ၣ် မ့ၢ်တၢ်တီတၢ်တြၢ်လီၤဝဲန့ၣ် အဃိန့ၣ် ပကထံၣ်ဟဲလီၤဝဲဒၣ်တခါတခါ ဒီးယသးလၢ Union Parliament န့ၣ် အိၣ်ဝဲဒၣ်ခံခါ Upper House Lower House အဝဲန့ၣ် ခီမီန့ၣ် အဝဲန့ၣ် ဟဲလီၤဝဲဒၣ်ယသးလၢကီၢ်ခိၣ် လီၤဝဲဒၣ်ဒီးလၢ ပှၤဘၣ်မူဘၣ်ဒါ ပတဲလၢအဒိၣ်ထီၣ်ယသးလၢကီၢ်ခိၣ်သ့ၣ်တဖၣ်န့ၣ် အိၣ်ဒီး state councillor အဝဲန့ၣ် အိၣ်ဝဲတခါတခါတခါမး ပိၢ်စၢ်ယဲၢ်မး အဝဲဒၣ်မ့ၢ်ဒၣ် general လီၤ တမ့ၢ်လၢ detail ဘၣ်မးနီၤ အဝဲန့ၣ်မ့ၢ်ဒၣ် general လီၤ တမ့ၢ် detail ဘၣ် အဝဲန့ၣ်ဘၣ်ကွၢ် အဝဲန့ၣ် ပကလဲၤဃးဆူညါတခါဒီး ဆူညါတခါန့ၣ် အဝဲန့ၣ် map တဘ့ၣ်ဟီန့ၣ် တၢ်တခါန့ၣ် ယ draw လီၤက့ၤလီၤမး ယတ့ထီၣ်န့ၣ် အဃိန့ၣ်ဒီး ပကနၢ်ပၢၢ်လၢဘၣ်ကစၢ်လဲၣ် တၢ်လၢပယီၤကီၢ်န့ၣ် တၢ်ပၢတၢ်ပြးန့ၣ် အိၣ်ဝဲဒၣ်ပိာ်မၤသးဒ်အံၤ ခီမီအိၣ်ဝဲဒၣ် upper house, lower house, president house, state councillor ဒီး commander in chief ဘၣ်မနုၤဃိလဲၣ်န့ၣ် တၢ်လၢပယီၤကီၢ်န့ၣ် အဝဲဒၣ် အဝဲအတၢ်ပၢတၢ်ပြးဝဲန့ၣ် နမ့ၢ်ကွၢ်န့ၣ် ဖးဂ့ၤညါမးနီၤ အဝဲန့ၣ်တဆှီဘၣ်. မ့ၢ်ထိၣ်လီၤတြီၤထံအကီၢ်ဂၤန့ၣ် ပတဲလဲၣ်, ပတဲလၢတလးအၢနီတစဲးဘၣ်. အဃိန့ၣ် နာ်က့အီၤန့ၣ် လၢပှၤလၢကဟဲခီ ပှၤလၢကဟဲဝဲဒၣ်လၢ upper house လၢ lower house လၢဘျီၣ်ဒိၣ်ထးခီ ဘျီၣ်ဒိၣ်လးခီသ့ၣ်တဖၣ်ခဲန့ၣ် ကမၤန့ၣ် ကဘၣ်ဟဲခီဖျိလၢ party လီၤ. ထဲဒၣ်တၢ်လၢ commander in chief လီၤ. အဝဲန့ၣ်ဘၣ်ဃးလၢသုး, သုးတပၤဒီး အဝဲတလိၣ်ဟဲခီဖျိလၢ party အဝဲန့ၣ်သုးဒၣ်ဝဲန့ၣ်အိၣ်ဒီး အကစၢ်ဒၣ်ဝဲတၢ် ဝဲတၢ်ပြးလီၤဆီ အဝဲတၢ်ရဲၣ်တၢ် အဝဲဒၣ်အိၣ်ဒၣ်လီၤဆီတခါခါအံၤလီၤမး လီၤဆီတခါလီၤ. နာ်က့စးထီၣ်ဝဲဒၣ်လၢ upper house lower house president ဒီး အဝဲဒၣ် state councillor တၢ်သ့ၣ်တဖၣ်န့ၣ် အဝဲန့ၣ် ဟဲခီဖျိလၢ party နာ်က့အီၤန့ၣ် ဘၣ်ကွၢ်ဒံး ယဆိကမိၣ်န့ၣ် အောင်ဆန်းစုကြည် မ့ၢ်တန့ၢ်တၢ်ဃုထၢလၢၤဘၣ်မ့ၢ်ဂ့ၤ တုၤလၢ အောင်ဆန်းစုကြည် န့ၣ် မ့ၢ်တမၤ မ့ၢ်တနုာ်လီၤမၤတၢ်လၢထံရူၢ်ကီၢ်သဲးလၢၤဘၣ်န့ၣ် ဘၣ်သ့ၣ်သ့ၣ် state councillor ဝဲတအိၣ်လၢၤဘၣ်မး state councillor ဝဲန့ၣ် ကဖျိးဝဲဒၣ်သ့မး ကပတုာ်ကွံာ်ဝဲလီၤ. ခီဖျိလၢတၢ်လၢ state councillor န့ၣ် ဒုးအိၣ်ထီၣ်က့ၤဝဲဖဲ အောင်ဆန်းစုကြည် သ့ၣ်ထီၣ်က့ၤ တၢ်ဝဲထီၣ်က့ၤပဒိၣ်ဆၢကတီၢ်လီၤအဃိန့ၣ် မ့ၢ်ဝဲလၢသ့စ့ကဲပဒိၣ်ဆၢကတီၢ်န့ၣ် state councillor တအိၣ်ဘၣ် အိၣ်ဒၣ်တၢ် upper house lower house president ဒီး commander in chief လီၤမး. အဃိန့ၣ်လၢပှၤလၢမ့ၢ်ကဲထီၣ်ဝဲတဖုအခီမီန့ၣ် ပှၤလၢအလဲၤပှၤ party တဖုလၢအပှၤနီၣ်ဂံၢ်အါန့ၢ်ဘၣ်လီၢ်ဆ့ၣ်နီၤအါရၢန့ၣ် အိၣ်ဝဲဒီးအတၢ်ခွဲးတၢ်ယာ်လၢကသူၣ်ထီၣ်ဝဲဒၣ်ပဒိၣ်ဒီး control ဝဲဒၣ် administration သ့ၣ်တဖၣ် အဝဲဒၣ် administration ဒီး department န့ၣ် အဝဲန့ၣ် ဘၣ်တၢ် control အီၤလၢပှၤလၢအထီၣ်တဖုဖုအပဒိၣ်န့ၣ် control ဝဲဒၣ် control ဝဲဒၣ်ဒီးလၢ department န့ၣ် ပတဲမးလၢဝဲၤကျိၤသ့ၣ်တဖၣ် ဒီးပၢပြးသ့ၣ်တဖၣ်န့ၣ် အဝဲန့ၣ် ပၢကဒီးဝဲဒၣ်ပှၤလၢတၢ်ဖီလာ်ဒ်သိးလၢ sector ပှၤမၤတၢ်ဖံးတၢ်မၤတၢ် agency သ့ၣ်တဖၣ် ပှၤမၤတၢ်ပဒိၣ်ပပှၢ်တၢ်ဖံးတၢ်မၤလၢရူလၢတ့ တၢ်ဖံးတၢ်မၤလၢပဒိၣ်ပပှၢ်တၢ်ဖံးတၢ်မၤလၢရူလၢတ့န့ၣ် ဒီးတဟဲခီဖျိသးလၢ party ဘၣ်အိၣ်ဒီဒူၣ်အီၤ တၢ်သးပှၤမၤလၢရူလၢတ့ ဖဲတၢ်ယိယိဖိ ပှၤမၤတၢ်လၢရူ ပှၤဆ့ၣ်နီၤဒိန့ၢ်ပှၤပယီၤ ပှၤမ့ၢ်နဲၣ်နီၤဒိပယီၤခိၣ်ဝီၤ နဘၣ်လဲၤဒိပယီၤခိၣ်ဝီၤ ပှၤမၤတၢ်န့ၣ် အိၣ်တဂၤတဂၤ အိၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲန့ၣ်ပှၤတဖၣ်န့ၣ် တဟဲခီဖျိလၢ election ဘၣ်. အဝဲန့ၣ် ဘၣ်တၢ်ငါအီၤလၢ ပဒိၣ်တဖုတဖုန့ၣ် ဘၣ်တၢ်ငါအီၤမး အဝဲန့ၣ် ကိးဒၣ်လၢ agency မ့ၢ်ဂ့ၤ sector မ့ၢ်ဂ့ၤ team တခါခါဖဲန့ၣ်မး အဝဲန့ၣ် အါတက့ၢ်န့ၣ် အလဲၤဝဲယါန့ၣ်ခဲလၢာ်လီၤမး. အခီပညီန့ၣ် ပဒိၣ်မ့ၢ်တအိၣ်ဘၣ်ဆၣ်သနာ်က့န့ၣ် ထံကီၢ်ဝဲန့ၣ် အရၢသးထီဘိလီၤ. အဝဲ အလဲၤသးလၢအဂ့ၢ်ပှၤထီဘိလီၤ. မ့ၢ်လၢ တၢ်လၢပဒိၣ်လီၤန့ၣ် အဝဲလဲၤဝဲဒၣ်အိၣ်ဒီး အထၢ အိၣ်ဒီးသးသမူတၢ် မ့မ့ၢ်လွံၢ်နံၣ်လွံၢ်နံၣ် ယဲၢ်နံၣ်ယဲၢ်နံၣ်န့ၣ် ပှၤလၢပၢတၢ်ပြးတၢ်ဝဲအံၣ်စရ့လးမး ဖးဒိၣ်ရၢန့ၣ် တဲလဲၣ် အါတက့ၢ်တနီၤနီၤန့ၣ် ပျဲအိၣ်ကွံာ်လီၤ. တနီၤနီၤဒုး အမၤတၢ်ဃုထၢဒုး အဝဲန့ၢ်ထီဘိဒီးအိၣ်တနီၤယဲၢ်န့ၣ် နာ်က့န့ၣ် ထံကီၢ်လၢပှၤလၢအဖံးတၢ်မၤတၢ်လၢတၢ်ဖီလာ်သ့ၣ်တဖၣ်န့ၣ် အလဲၤသးဂ့ၢ်ဝီထီဘိလီၤ မ့ၢ်ဃီလဲၣ် ပှၤသ့ၣ်တဖၣ်န့ၣ် တမ့ၢ်လၢဟဲခီဖျိလၢတၢ်ဃုထၢဘၣ် အဝဲန့ၣ် ဟဲခီဖျိလၢ administration ငါဝဲဒၣ်ဒီးလီၤဒီး သုသ့ၣ်မၤဒၣ်လီၤ. ဒီးအါတက့ၢ်လၢတၢ်မၤလၢအိၣ်ဒီးတၢ်ဖီလာ်သ့ၣ်တဖၣ်န့ၣ် အ term န့ၣ် ပတဲလဲၣ် တအိၣ်ဘၣ် မၤမ့ၢ်မုာ်န့ၣ်မၤ ပှဲၤနံၣ်ပှဲၤလါမၤ အီၣ်ဘၣ်ဒွးမ့ၢ်ကဲန့ၣ်မၤ ပှၤငါနၤဝဲ အဂၤတမံၤခီန့ၣ် အဝဲန့ၣ် ယပၢတၢ်ဒီး NCA တတိၢ်, တၢ်လၢ NCA ဃီန့ၣ် ယကတဲအါထီၣ်လၢခံတကဲး NCA န့ၣ် ခဲဖျၢၣ်န့ၣ် ပှၤမၤ ပှၤလၢအမၤဝဲ NCA သ့ၣ်တဖၣ်န့ၣ် ပှၤလၢဆီၣ်ဝဲစုမုၢ်ကျၢၢ်မၤ NCA သ့ၣ်တဖၣ်န့ၣ် ခဲန့ၣ် ပကထံၣ်လၢတလီၢ်လီၢ်န့ၣ် ဘၣ်လဲၤထံၣ်လိာ်သးဒီး အိၣ်ဖှိၣ်ဝဲဒၣ်ဒီးသုး, တလီၢ်လီၢ်တဘျီတခီၣ်န့ၣ် ဘၣ်လဲၤထံၣ်လိာ်သးဒီး state councillor, တဘျီတခီၣ်ဒီးလဲၤထံၣ်သးဒီး president ဒီးအိၣ်က့မးနီၤ, နာ်က့ဘၣ်ဆၣ်သနာ်က့န့ၣ် rarely လီၤ, တညီနုၢ်လဲၤထံၣ်သး အါတက့ၢ်လဲၤထံၣ်လိာ်သးဒီး ဝဲဒၣ်လၢသုး ဒီး state councillor မး, ဘၣ်မနုၤဘၣ်လဲၤထံၣ်လိာ်သးလဲၣ်န့ၣ် တၢ်လၢ တၢ်လၢ NCA ပှၤထိ NCA ဝဲကဲဝဲဒၣ်ပှၤဖီၣ်တၢ်စုကဝဲၤ, ပှၤဖီၣ်တၢ်စုကဝဲၤ ဒီးပမ့ၢ်တဲလၢထံဂၤကီၢ်ဂၤတၢ်ကတိၤန့ၣ် rebel န့ၣ် ကဲထီၣ်ပှၤပူထီၣ်လီတၢ်အဃိန့ၣ် ကဲဝဲဒၣ် threat တဘျီတခီၣ်န့ၣ် ကဲထီၣ်ဝဲ threat လၢကီၢ်ပယီၤဒီတဘ့ၣ်အဂီၢ်အဃိန့ၣ် ထီဘိန့ၣ် သုသ့ၣ်ဘၣ်လဲၤထံၣ်လိာ်သးဝဲဒၣ်ဒီး commander in chief မ့ၢ်ဂ့ၤ ပှၤသုးမုၢ်သုးခိၣ်မ့ၢ်ဂ့ၤ ခီမီန့ၣ် သုးခိၣ်သုးနၢ်လၢအဒိၣ်ထီတဂၤဂၤမးနီၤ တဒူၣ်ဒူၣ်ဝဲန့ၣ် ဘၣ်မနုၤမ့ၢ်တလဲၤ ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် အမူဒါဝဲဒၣ်လၢကဘၣ် တၢ်လၢသုးန့ၣ် အမူဒါဝဲဒၣ်လၢကဘၣ် အံးထွဲကွၢ်ထွဲဒီးကဘၣ်ကွၢ်ကတဲာ်ကတီၤထံကီၢ် ကဘၣ်ဒီသဒၢထံကီၢ်မးအဃိန့ၣ် တဘၣ်မ့ၢ်ဝဲဒၣ် ခီမီဒ်သိးလၢပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် သုတကဲဝဲဒၣ် တၢ်ဘၣ်ယိၣ်ဘၣ်ဘှီတၢ်သ့ၣ်တဖၣ်လၢပဒိၣ်အဂီၢ်သ့ၣ်တဖၣ်န့ၣ် သုသ့ၣ်န့ၣ် ထီဘိန့ၣ်ဘၣ်လဲၤထံၣ်ဝဲလီၤ. ဒီးအါတက့ၢ်လၢပှၤလၢအမၤဝဲ ပှၤလၢအမၤတၢ်ပတုာ်တၢ်ခးသ့ၣ်တဖၣ်န့ၣ် တကဲဝဲပဒိၣ်ဘၣ် ကဲဝဲတၢ်ကရၢကရိ လၢအဖီၣ်တၢ်စုကဝဲၤအဃိန့ၣ်န့ၣ် ခီမီန့ၣ် အဝဲကဘၣ်လဲၤထံၣ်သးလၢသုးလီၤ. အါတက့ၢ်န့ၣ် ခီမီလၢအဝဲကဘၣ်တဲသကိးဝဲ ကဘၣ်ဘှါလီၤသကိးဝဲတၢ်ဂ့ၢ်ကီန့ၣ် အိၣ်အဃိန့ၣ် အဃိန့ၣ် အဝဲန့ၣ် အါတက့ၢ်န့ၣ် ခီမီန့ၣ် အဝဲတၢ်မိၣ်န့ၢ်သးလီဒ်လဲၣ်ဒ်လဲၣ်ဒီး ကဘၣ်လဲၤတဲဆိဝဲဒီး သုးဝံၤမးလီၤ. မ့ၢ်မနုၤလဲၣ် ဒ်သိးလၢတကဲထီၣ်ဝဲဒၣ်တၢ်ဂ့ၢ်ကီလၢ ပဒိၣ်သ့ၣ်တဖၣ်အဂီၢ်ဘၣ်မးနီၤ. အဃိန့ၣ် ပကထံၣ်ဘၣ်လၢ ပှၤလၢအထိ NCA သ့ၣ်တဖၣ်န့ၣ် တဘျီခီ အဝဲလဲၤထံၣ်လိာ်သးလၢ ပတဲလဲၣ်လၢသုးလၢတၢ်သးဝဲလီၤဘၣ်လၢတၢ်လၢကီၢ်ခိၣ်လီၤဘၣ်လၢထံဂၤလၢ ပှၤကူၣ်လိာ်တၢ်အဃိန့ၣ် တၢ်န့ၣ်လဲၤအူတရံးအူတရံးအူတရံးန့ၣ်လီၤ. အဃိန့ၣ် ခီမီန့ၣ် ခီမီန့ၣ်လၢ international တၢ်ကွၢ်ပှၤခိၣ်နူာ်ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် ကဲက့ၤဝဲဒၣ်လၢတၢ်ကရၢကရိဆံးဆံးဖိတခါ ယသးလၢ advocacy န့ၣ် ပစံးလၢပှၤတီၣ်ဖျါထီၣ်အတၢ်ဂ့ၢ်တၢ်ကျိၤ ခီမီယသးလၢပဒိၣ်န့ၣ် အပၢတၢ်န့ၣ် ပဒိၣ်န့ၣ်ပၢယတကးဘၣ် ယအဲၣ်ဒိးလၢ ပဒိၣ်န့ၣ်ကပၢတၢ်ကကကကအံၤဒၣ်လီၤ ခီမီန့ၣ် ကဲဝဲဒၣ်ယသးလၢ ကီၤလၤဝါသူလၢ internal conflict န့ၣ် ကဲဝဲဒၣ်လၢထံကီၢ်လီၢ်ကီၢ်ပူၤတၢ်ဘၣ်ဂံာ်ဂူာ်တခါလီၤမး တမ့ၢ်လၢၤလၢအရ့ဒိၣ်လီၤဘၣ်မးလဲၣ် ထံကီၢ်န့ၣ်အိၣ်ချၢဒီဘ့ၣ်န့ၣ် ထံကီၢ်လၢထံလီၢ်ကီၢ်ပူၤတၢ်ဘၣ်ဂံာ်ဂူာ်န့ၣ် အိၣ်ကီၢ်ကိးဘ့ၣ်ဒဲးဃၣ်ဃၣ်လီၤ မ့ၢ်တဲတၢ်ကတိၤလၢ အဃိန့ၣ် တၢ်သ့ၣ်တဖၣ်န့ၣ်လၢ international အတၢ်ကွၢ်န့ၣ် တမ့ၢ်တၢ်လၢအရ့ဒိၣ်ဘၣ်. ဘၣ်ဆၣ်သနာ်က့တခါလၢတဘၣ် ဒ်သိးလၢသုတကဲထီၣ်ဝဲ threat လၢပယီၤလၢထံကီၢ်တဘ့ၣ်န့ၣ်အဂီၢ်ဘၣ်န့ၣ် အဝဲန့ၣ်ထီဘိသုးန့ၣ် အဝဲဘၣ်ဟံးမူဒါ အဃိန့ၣ် ပထံၣ်ဘၣ်လၢထီဘိန့ၣ် ပှၤလၢ 2NC န့ၣ် ဘၣ်တဲသကိးဒီးသုး လၢဘၣ်တဲသကိးဒီးပဒိၣ်အဂီၢ်န့ၣ် ဘၣ်တဲဒီးပသုး အဝဲန့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲလီၤ. အဝဲန့ၣ် ဆူညါတဘျီန့ၣ် ယဆိကမိၣ်န့ၣ် ယကတဲကဘၣ်ဃးလၢ NC တၢ်ဂ့ၢ်မးနီၤ. NC တၢ်ဂ့ၢ်န့ၣ် ယကတဲပျးတစဲးဖိ. အဝဲန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်လၢ detail ခဲလၢာ်ဘၣ် နာ်က့အီၤဒီး ပှၤလၢအကွၢ်ဝဲဒီးတနီၤနီၤ ဘၣ်သ့ၣ်သ့ၣ်လၢ ကနၢ်ပၢၢ်ဝဲတစဲးတမှဲၤမး ဒီးဘၣ်သ့ၣ်ဒီး ကသ့ၣ်ညါဝဲတစဲးတမှဲၤ အဃိန့ၣ် နာ်က့အီၤန့ၣ် နမ့ၢ်အဲၣ်ဒိးကဲထီၣ် နမ့ၢ်အဲၣ်ဒိးနုာ်လီၤမၤသကိးလၢပယီၤပဒိၣ်အကျါဒီး နကဘၣ်နုာ်လီၤလၢ party တဖုဖုအကျါလီၤမး. မ့တမ့ၢ် နကဘၣ်သူၣ်အီၤန party နကဘၣ်နုာ်လီၤတၢ်ဃုထၢ, နမ့ၢ်န့ၢ်အီၤဒီး နကထီၣ်ဝဲဆီဆီဆီဒီးကလဲၤဝဲပိၢ်စၢ်ယါအံၤလီၤမးနီၤ. နာ်က့အီၤဒီး နမ့ၢ်အဲၣ်ဒိးကဲသုးအီၤဒီး နဘၣ်နုာ်လီၤလၢပယီၤသုးန့ၣ် ကျဲအိၣ်ခံဘိလီၤ. နာ်က့အီၤန့ၣ် ပတတဲခဲအံၤန့ၣ် ယတတဲဘၣ်ဃးလၢ federal တၢ်ဂ့ၢ်ဘၣ်, federal တၢ်ဂ့ၢ်န့ၣ် ယကတဲလၢခံတဘျီ, ဘၣ်ဃး NC တၢ်ဂ့ၢ်န့ၣ် နာ်က့အီၤန့ၣ် ခဲခဲအီၤန့ၣ် ပှၤလၢ 2NC သ့ၣ်တဖၣ်န့ၣ် အ demand ဝဲဒၣ် federal မး, အဲၣ်ဒိးဝဲဒၣ်လၢပယီၤပဒိၣ်န့ၣ် ကပၢလၢ federal, နာ်က့ပယီၤပဒိၣ်န့ၣ် ခဲခဲပၢဝဲဒၣ်လၢ unitary မး, အဲၣ်ဒိးလၢ federal အဃိန့ၣ် လၢခံတဘျီန့ၣ် ကတဲယၤမး, ယကတဲပၠးကဲသးသ့ဒ်လဲၣ် တကဲဘၣ်သးဘၣ်သ့ဒ်လဲၣ်န့ၣ် အဝဲန့ၣ် ယကတဲပၠးမးနီၤ, တဲပၠးဝဲဒၣ် အဝဲန့ၣ်မ့ၢ်ဒၣ် ပယီၤကီၢ်အတၢ်ပၢတၢ်ပြးလၢအိၣ်ခဲအံၤလၢ 2008 တၢ်ဘျၢ အဝဲန့ၣ် အဝဲပိၢ်စၢ်မၤကါအံၤ, နဒ်နမ့ၢ်တဲလၢ detail တအိၣ်ဒီးဒူၣ်မး နပတတဲလၢ detail ဘၣ်, နဝဲန့ၣ် ပခိးကွၢ်ကဒါလၢခဲကီၢ်တဝီဒီး မ့ၢ်ခဲကီၢ်တဝီန့ၣ် အစီကံမ့ၢ်န့ၢ်ဒ်န့ၣ် ဘၣ်သ့ၣ် state councillor ဒ်အိၣ်ဒံး, အစီကံမ့ၢ်တအိၣ်လၢၤဘၣ်ဒီး ယဆိကမိၣ် state councillor ဝဲန့ၣ်တအိၣ်လၢၤဘၣ်, အိၣ်ဝဲဒၣ်ထဲ president လီၤ. President ကအိၣ်ဝဲဒၣ်ဒီး upper house ဒီးပှၤလၢ speaker, lower house speaker ဒ်ကအိၣ်ဒံးလီၤ. Commander in chief ဒ်ကအိၣ်ထီဘိလီၤ တၢ်ခါဒီး အတလီၤမၢ်ဘၣ်ယဲ အဃိန့ၣ်ပှဲၤအံၤလီၤ လၢတဘျီညါဝဲ တၢ်ဘျုး.